ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤဒီး လါဒံၣ်စ့ဘၢၣ်ထီၣ်ဘး 22 သီနီၤ 2022 နံၣ်အနံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. အဆိဒီးမ်ယွၤလၢမူဝဲတဂၤ ဆိၣ်ဂ့ၤဆိၣ်ဝါ မိၢ်ပၢ်သရၣ်သမါ ယပုၢ်ယဝဲၢ်ယမူသကိးဒီး ပှၤလၢအကွၢ်ဝဲယတၢ်ကစီၣ်ကိးဂၤဒဲးန့ၣ်တက့ၢ်နီၤ. တနံၤညါအံၤ ကတဲဘၣ်တၢ်ကစီၣ်လၢသုးက့ဃုဟီၣ်ကဝီၤနီၤ. တနံၤညါအံၤမ့ၢ်ဝဲဒၣ်လၢ ကညီနံၣ်ထီၣ်သီနီၤ 2762 နံၣ် သလ့ၤလါထီၣ် 1 သီန့ၣ် မ့ၢ်ဝဲဒၣ်ကညီနံၣ်ထီၣ်သီ ဘၣ်ဆၣ်နာ်က့ သုးက့ဃုဟီၣ်ကဝီၤန့ၣ် အဝဲဒၣ်ဒုၣ်ဒါသုးမီၤစိရိၤပှၤန့ၣ် တညးဝဲဒၣ် ဝဲဒၣ်ပှၤကညီနီတစဲးဘၣ်နီၤ, ဝဲဒၣ်တညးဝဲဒၣ်ဝဲဒၣ် ကညီဖိနီတစဲးဘၣ် ဒီးခးလီၤဝဲကျိဖးဒိၣ်လၢဒူသဝီပူၤ ဘၣ်ဝဲဒၣ်ပှၤဟံၣ်ပှၤဃီနီၤ, ပှၤတၢ်ဖံးအီၣ်တၢ်မၤအီၣ်လီၢ် အဆၢတတဲာ်ဝဲဘၣ်န့ၣ်လီၤ. တဲဝဲကညီကီၢ် ကညီနံၣ်ထီၣ်သီမုၢ်နံၤအကတီၢ်န့ၣ် ပယီၤသုးန့ၣ် ခးလီၤဝဲကျိဖးဒိၣ် ဆူသဝီပူၤအဆၢတတဲာ်ဝဲဘၣ်နီၤ. တၢ်ကစီၣ်န့ၣ်ဖီၣ်လိာ်ဒ်န့ၣ်လၢတၢ်ကစီၣ်န့ၣ်တနံၤညါလီၤ လါဒံၣ်စ့ဘၢၣ် 22 သီ 2022 နံၣ် KIC တၢ်ကစီၣ် တၢ်ပာ်ဖျါန့ၣ်လီၤ. ဒီးတနံၤအံၤန့ၣ် 2762 နံၣ် ကညီနံၣ်ထီၣ်သီလၢအလီၤဘၣ်ဝဲဒၣ်ဖဲ တနံၤညါအံၤန့ၣ် ကီးတရံးပယီၤသုးကျိဖးဒိၣ်တၢ်လီၢ်တဖၣ် ခးလီၤဝဲကျိဖးဒိၣ်ဆူသဝီပူၤအဆၢတတဲာ်ဝဲဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤ. ခီဖျိပယီၤသုးခးလီၤဝဲကျိဖးဒိၣ်အဆၢတတဲာ်ဘၣ်အဃိ ကမျၢၢ်ပှၤဃ့ၢ်တၢ်ဒုးဖိအဟံၣ်အဃီနီၤ တၢ်ဖံးအီၣ်မၤအီၣ်အလီၢ်ကျဲ ဟးဂူာ်ဟးဂီၤဝဲဒီး ကျီၢ်ပနၢ်လီၢ်ကဝီၤကမျၢၢ် ဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် ကမျၢၢ်ပှၤဃ့ၢ်မှံဟးဖျိးတဖၣ် စံးဝဲန့ၣ်လီၤ. ကမံၤကိသဝီ ကမျၢၢ်ပှၤဃ့ၢ်တၢ်ဒုးတဂၤစံးဝဲနၤ တနံၤအံၤန့ၣ် ကညီနံၣ်ထီၣ်သီ မ့ၢ်နီၤ ကီးတရံးဒီတဘ့ၣ်ပှၤမၤနံၣ်ထီၣ်သီလၢ ချောင်းတောင် တၢ်ဂဲၤကလံၣ်ဒိလီၢ်ပျီပူၤနီၤ တစံးတက့ၢ်မ့ၢ်နီၤ ပယီၤသုးဆီလီၤအသးလၢတၢ်ဂဲၤကလံၣ်ဒိပျီပူၤ ဒီး ချောင်းတောင် ကၠိန့ၣ်မ့ၢ်နီၤ ဒီးအဝဲသ့ၣ်န့ၣ် ခးလီၤဝဲကျိဖးဒိၣ်ဆူ ကမံၤကိသဝီ ကီၢ်နွဲနီၤ မြို့ဟောင်း တဒါကူဒီး အ့ရှါကျဲတုၤလၢ ခဲအံၤမုၢ်ထူၣ်ထီၣ်တစုညါန့ၣ် လဲၤဝဲကျိဖးဒိၣ်တၢ်လူၢ်ပယီၤသုး 97, 231, 320 တဖၣ်နာ်က့န့ၣ် ခးလီၤဝဲကျိဖးဒိၣ်ဆူသဝီပူၤဒီတနံၤအံၤ အိၣ်ဝဲတနွံလံနီၤ သဝီဟးဂူာ်ဟးဂီၤဖးအါညါလံနီၤ အဂ့ၢ်န့ၣ်စံးဘၣ်ဝဲ KIC တၢ်ကစီၣ်န့ၣ်လီၤ. ပယီၤသုးတဖၣ်အံၤန့ၣ် တၢ်လီၢ်လၢအဝဲသ့ၣ်အိၣ်ဆီလီၤအသး အလီၢ်ဒီးအဝဲသ့ၣ်သုးကျိၤဆီလီၤသးအလီၢ်တဖၣ်န့ၣ် ဒ်သိး KNLA သုးပာ်ဖှိၣ် သုတဟဲခးအဝဲသ့ၣ်တဂ့ၤအဂီၢ်န့ၣ် အဝဲသ့ၣ်န့ၣ် ကဘီယူၤဟဲခးလီၤဝဲတၢ်နီၤ ခးလီၤဝဲကျိဖးဒိၣ်ဆူသဝီပူၤ ကိးမုၢ်နၤအသိး အဝဲသ့ၣ်ကျိဖးဒိၣ် သိလ့ၣ်ထးဟးဆှၣ်တၢ် လၢဝ့ၢ်ခိၣ်ဝ့ၢ်ဃၢၤ ကျဲမုၢ်ဖးဒိၣ်အခိၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခီဖျိပယီၤသုးမၤ ဒုးယၤတၢ်ဟူးတၢ်ဂဲၤ ဟဲဆူၣ်ထီၣ်အဃိ လၢဟီၣ်ကဝီၤအပူၤ တၢ်တဘၣ်မၤဘၣ်လၢၤဝဲဒၣ်ကညီနံၣ်ထီၣ်သီအမူး တၢ်ရဲၣ်တၢ်ကျဲၤနီၤ တၢ်အီၣ်ဘုသီခိၣ် ဘူၣ်ပှဲၤတဖၣ်လၢၤဘၣ်ဒီး ပှၤဘၣ်ဟးဆံးအိၣ်ခိၣ်သူၣ်လၢ ဃ့ၢ်မှံဟးဖျိးဟဲအိၣ်ထီၣ်အဂ့ၢ်န့ၣ်နီၤ လီၢ်ကဝီၤဖိတဖၣ်စံးဝဲန့ၣ်လီၤ. ပယီၤသုးန့ၣ်ပျံၤဝဲဒၣ်လၢကညီကရူၢ်ကဟဲခးအဝဲသ့ၣ်တၢ်လီၢ်အဃိဒီး လၢဟါခီနၤခီနီၤ မုၢ်နၤခီ မုၢ်ဘူးကဝါထီၣ်န့ၣ် အဝဲသ့ၣ်န့ၣ် ခးလီၤဝဲကျိဖးဒိၣ်လၢသဝီပူၤဒီး သဝီပူၤလီၤ. အဆၢကတီၢ်ဖဲန့ၣ် ပှၤဘၣ်အိၣ်လၢတၢ်ပူၤဒ်န့ၣ်လီၤမ့ၢ်နီၤ လၢဝ့ၢ်ပူၤနာ်က့ ပယီၤသုး စကခ 12 နီၤ ပယီၤသုး 97 ဟးဆှၣ်တၢ်ဒီး သုးသိလ့ၣ်ထးတဖၣ်လၢကဝီၤဒ့ပူၤနီၤ ကျဲပူၤမ့ၢ်နီၤ အဂ့ၢ်န့ၣ် ကီးတရံး ချောင်းတောင် ကဝီၤဒ့ကမျၢၢ်တဂၤစံးဝဲန့ၣ်လီၤ. ဒီးခီဖျိပယီၤသုးန့ၣ် ခးလီၤဝဲကျိဖးဒိၣ်လီၤတဲာ်ပိၢ်ဖးထီၣ်ဝဲတနွံ အတီၢ်ပူၤအလီၢ်ကဝီၤ လီၢ်ကဝီၤကမျၢၢ်အဟံၣ်အဃီအဖျၢၣ် 20 ဃၣ်ဃၣ် ဒီးကျီၢ်ပနၢ်အဒု 10 ဃၣ်ဃၣ် ဒီးလီၢ်ကဝီၤကမျၢၢ် ယဲၢ်ဂၤန့ၣ် ဘၣ်ဒိဘၣ်ထံးဝဲ အိၣ်ဝဲအသိးဒီး KNLA သုးပာ်ဖှိၣ်တကပၤစ့ၢ်ကီးန့ၣ် ဘၣ်ဒိဝဲဒၣ်ယဲၢ်ဂၤအဂ့ၢ်န့ၣ် သ့ၣ်ညါဘၣ်လၢဟီၣ်ကဝီၤ ဂ့ၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. သုးဟံးန့ၢ်ဝဲဒၣ်စိတၢ်ကမီၤဝံၤအလီၢ်ခံန့ၣ် ကညီကီၢ်စဲၣ်အပူၤတနံၣ်အံၤနီၤ 2022 န့ၣ် လၢကီၢ်စဲၣ်ဝ့ၢ်ဖၣ်အၣ်ဒီး လူၢ်ပျဲၢ်ဝ့ၢ်ဖၣ်အၣ် လူၢ်ပျဲၢ်ဝ့ၢ်တကပၤန့ၣ် ပယီၤသုး သုးမီၤစိရိၤမၤဝဲဒၣ်နံၣ်ထီၣ်သီမူးတၢ်ရဲၣ်တၢ်ကျဲၤဒီး မ့မ့ၢ်လၢ KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤ ဒူသဝီတနီၤအပူၤဒီး သုးက့တၢ်လီၢ်တနီၤအပူၤန့ၣ် တ တၢ်မၤဝဲကညီနံၣ်ထီၣ်သီ တၢ်ထုးထီၣ်နီၣ်တယၢ်နၤ ဒီးတၢ်အီၣ်ဘုသီခိၣ် မူးတၢ်ရဲၣ်တၢ်ကျဲၤ ဖုၣ်ဖုၣ်ဖိတဆံးတက့ၢ်လီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးန့ၣ် ဒုၣ်ဒါသုးမီၤစိရိၤ ပဖးထီၣ်ပၠးတဲပၠးအသိးန့ၣ် အဝဲသ့ၣ်န့ၣ် တဒုးဘၣ်ဘၣ်နီၤ မ့ၢ်ဒၣ်လၢတနံၤညါ မ့ၢ်ဝဲဒၣ်ကညီနံၣ်ထီၣ်သီဘၣ်ဆၣ်နာ်က့န့ၣ် ခးလီၤဝဲကျိဖးဒိၣ်လၢဒူပူၤတဝီပူၤနီၤ အတၢ်ဆၢတတဲာ်ဘၣ်နီၤ ခးတၢ်န့ၣ်အိၣ်တနွံလံမ့ၢ်နီၤ တနံၤညါနံၣ်ထီၣ်သီနာ်က့ ပှၤပတလဲၤခးပတလဲၤမၤနီၣ် ဘၣ်ဆၣ်နာ်က့န့ၣ် အဝဲန့ၣ် ခးလီၤဝဲကျိဖးဒိၣ်လၢပှၤဒူသဝီပူၤ တၢ်ခးတၢ်ကျိဖးဒိၣ်န့ၣ်တနွံဒီပူၤန့ၣ် ဘၣ်ဝဲဒၣ်ပှၤဒူဖိတဝီဖိန့ၣ်ဒၣ် ဘၣ်ဒိဝဲယဲၢ်ဂၤနီၤ ဘၣ်ဒိယဲၢ်ဂၤ မ့ၢ်လၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်တကပၤ အသုးပာ်ဖှိၣ်တဖၣ်န့ၣ် ဘၣ်ဒိဝဲယဲၢ်ဂၤစ့ၢ်ကီးန့ၣ်လီၤနီၤ ဒီးဘၣ်ဟးဂီၤဝဲဒၣ်ပှၤဒၢးန့ၣ် အိၣ်ဝဲဒၣ် ဘၣ်ပှၤကျီၢ်ပနၢ်နီၤ ဘၣ်ကျီၢ်ပနၢ်န့ၣ် ဒုတဆံဃၣ်ဃၣ်နီၤ ဘၣ်ဒီးပှၤဟံၣ်ပှၤဃီန့ၣ် အဖျၢၣ် 20 နီၤ အိၣ်ဝဲန့ၣ် တၢ်ကစီၣ်ပာ်ဖျါဝဲန့ၣ်လီၤနီၤ ဒုၣ်ဒါသုးမီၤစိရိၤန့ၣ် ပသ့ၣ်ညါတၢ်န့ၣ်လီၤနီၤ အဝဲတမ့ၢ်လၢ တၢ်သးကညီၤတလိၣ်တဲလၢၤဘၣ်နီၤ ခီဖျိလၢအဝဲဒၣ် အတၢ်ပျံၤတၢ်ဖုးဖီခိၣ်ကဲနီၤ အနီၢ်နီၢ်တနံၤညါန့ၣ် မ့ၢ်ဝဲဒၣ်လၢကညီနံၣ်ထီၣ်သီအဃိန့ၣ် အမ့ၢ်ပာ်လုၢ်ပာ်ပှ့ၤပာ်လိၣ်ပာ်ကဲဒ်ယဘၣ်န့ၣ် တကြၢးလၢခးဝဲဘၣ်နီၤ တၢ်တနံၤလီၤကီလီၤမးနီၤ မ့မ့ၢ်နမံနသးတဂၤန့ၣ်ဒီး တလိၣ်ဘၣ်မးနီၤ စ့ၢ်ကီးဝဲနၤခးယၤခးသ့လီၤမး တနံၤညါအံၤဒီး အဝဲဒီးအိၣ်ပတုာ်ဝဲဘၣ်နီၤ အဝဲမၤပျံၤမၤဖုးဝဲဒူဖိသဝီဖိ ကမၤတၢ်လၢပှၤကပျံၤအီၤန့ၣ် ပှၤတပျံၤအီၤဘၣ်နီၤနီၤန့ၣ် ပှၤမ့ၢ်ပျံၤအီၤဒီး ပှၤကဖီၣ်ထီၣ်တၢ်စု ပှၤကခးနၤဝဲလဲၣ်နီၤ ပှၤတပျံၤနၤဘၣ် အဝဲသ့ၣ်န့ၣ်မၤတၢ် တလၢလံနီၤ ဒီးဒုၣ်ဒါသုးမီၤစိရိၤ အဝဲဒၣ်ခိၣ်မ့ၢ်အီၤလဲၣ်နာ်က့န့ၣ် တနံၤညါန့ၣ် လဲၤဟးလၢဝ့ၢ်တကူၣ်မး အလဲၤမၤဝဲဒၣ် ကျောင်းဆင်းပွဲ မးနီၤ ပှၤစံၣ်လီၤကၠိမူး တၢ်ပျၢ်ကၠိမူး ပှၤလၢသုးသရၣ်တၢ်ပျၢ်ကၠိမူးန့ၣ် လဲၤက့ၤ ဒီးလၢ မဟါတနံၤနီၤ မဟါတနံၤန့ၣ် အဝဲဒၣ်ကမ့ၢ်ဝဲဒၣ်လၢတဲဒၣ် ယံာ်ဒၣ်မး တၢ်လၢ သုးထံကျါဝဲဒၣ်အမုၢ်နံၤ အရၣ်မုၢ်နံၤဆၢက့ၤမုၢ်နံၤ အဝဲဒၣ်တၢ်ဟဲကတိၤဂံၢ်ဘါလၢတၢ်ဟဲဝဲန့ၣ်မး နာ်က့ဖဲမဟါတနံၤ တနံၤညါနာ်က့န့ၣ် ပှၤယွၤမ့ၢ်ပိၢ်လၢအဝဲဒၣ် ဝ့ၢ်တကူၣ်န့ၣ် တၢ်လီၢ်တဘျုးတီၤနီၤ မၤ ခီဖျိ မၤထီဒါမးနီၤ ခီဖျိပဝဲဒၣ်ပှၤတၢ်ပၢဆှၢဖိနာ်က့န့ၣ် အဝဲဒၣ်ဟူးဂဲၤထီဘိလီၤန့ၣ် မၤပျးယါန့ၣ်မးနီၤ မ့ၢ်အီၤမ့ၢ်လဲၤလဲၤဖဲန့ၣ် မၤတၢ်ဖိသီၣ်တၢ်သီၣ်ထီၣ်န့ၣ် အတပျံၤတၢ်န့ၣ်မ့ၢ်ပှၤကညီန့ၣ် သးတၢ်ညၣ်ဝဲန့ၣ် ကဘၣ်ပျံၤဝဲနီၤ အဃိသတးက့ၤကဘၣ်ဆါဝဲလီၤနီၤ အဝဲတၢ်ကစီၣ်တဘိမ့ၢ်လၢပဝဲဒၣ်ကီၢ်သူလ့ၤဟီၣ်ကဝီၤ သုးက့ဃုဟီၣ်ကဝီၤ တၢ်ကစီၣ်နီၢ်နီၢ်ပာ်ဖျါန့ၣ်လီၤ. မ့ၢ်လၢ KIC ပာ်ဖျါဝဲနီၤ တၢ်ကစီၣ်လၢပဝဲဒၣ်သုးက့ဃုဟီၣ်ကဝီၤဂ့ၤလၢ ကီၢ်သူလ့ၤဟီၣ်ကဝီၤမး မဟါတနံၤ မဟါတနံၤဒီး မဆါတနံၤ တၢ်ကစီၣ်တပၢၢ်န့ၣ်မး ပၢၢ်ထီၣ်ဝဲတဂီၤညါ တၢ်ကစီၣ်တဘိအံၤနီၤ တၢ်ကစီၣ်လၢဝဲဒၣ် KIC ဖီၣ်လိာ်န့ၣ်နီၤ တၢ်မၤခဲမၤမ့ၢ်တၢ်ကစီၣ်ကပၢၢ်ဒီး တၢ်ကစီၣ်ပၢၢ်ဒီးမး ခီဖျိဒီး ဒ်ပတဲန့ၣ်ဒီး မၤကီနံၣ်ဒိၣ်လါထီၣ်ဒီး ပှၤကညီနံၣ်ထီၣ်သီမုၢ်နံၤဒီး ပကဘၣ်အိၣ်ဘှံးအိၣ်သါက့နီၤ တၢ်မဲာ်ညါန့ၣ် ကအိၣ်လၢပှၤဟံးလိာ်ကၠိယ့သ့ၣ်မတၤသ့ၣ်န့ၣ် ဝဲဒၣ်ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်နီၤ လၢ KNA KNDO ဂ့ၤ ပှၤဒုၣ်ဒါသုးမီၤစိရိၤမ့ၢ်ဟဲဃီဒီးဘၣ်ခးန့ၣ် မ့ၢ်ဟဲဃီဒီး အိၣ်ဝဲလၢ အဝဲဒၣ် နၤလီၢ်ယၤလီၢ်န့ၣ်နီၤ မ့ၢ်ဝဲလၢ ကညီနံၣ်ထီၣ်သီမုၢ်နံၤဒီး တပူၤမ့ၢ်ဒီးတၢ်လီၢ်တတီၤတီၤလၢအသုးဒ့သုးရ့ၣ်သ့ၣ်တဖၣ်န့ၣ် ကမၤဝဲ နံၣ်ထီၣ်သီအမူးသးဖှံတစဲးတမှဲၤမးနီၤ မၤဒိၣ်ထီၣ်ထီထီၣ်မ့ၢ်န့ၣ်န့ၣ် သုးက့ဃုအပူၤနာ်က့မၤက့ၤမးဒီး မၤတစဲးတမှဲၤလၢ တၢ်လီၢ်လၢသုးက့သ့ၣ်တဖၣ်လၢအဝဲဒၣ်သုးရ့ၣ်သ့ၣ်တဖၣ်လၢသဝီသ့ၣ်တဖၣ်နီၤနီၤ မၤဝဲတစဲးတမှဲၤဒ်သိးလၢ အဝဲဒၣ်ထုးထီၣ်နီၣ်တယၢ်ဒီး ယူးယီၣ်နီၣ်တယၢ်န့ၣ် အုၣ်အဝဲဒၣ်ထံကီၢ်ပှၤကလုာ်တၢ် အတၢ်သးဝံၣ်ဖိမးဒီး ဟ့ၣ်ထီၣ်တၢ်ယူးယီၣ်ညါန့ၣ်မးနီၤ မ့ၢ်လၢနံၣ်ထီၣ်သီအဃိန့ၣ် ဒီးအဝဲသ့ၣ်န့ၣ် အီၣ်ဒီးဘုသီခိၣ်မးနီၤ အဝဲဒၣ် တၢ်လၢဘုသီခိၣ်န့ၣ် ကီၢ်သ့ၣ်မးနီၤ ကီၢ်သ့ၣ်စးဘှဲမးနီၤ တၢ်လီၢ်အိၣ်ကတီၤလီၤန့ၣ် မ့မ့ၢ်လၢပှၤမၤအီၣ်ကံၣ်မၤ ပှၤထူစံၣ်ဖဲဃုာ်သ့ၣ်န့ၣ် အိၣ်ဒီး တၢ်သူၣ်ဖှံသးညီဝဲဒၣ်ဘူၣ်ပှဲၤညါမး တစဲးတမှဲၤ အတၢ်လုၢ်လၢ်တၢ်ကျါန့ၣ် မ့ၢ်တဲန့ၣ် အပဖရ့နံၤနီၤ ပမၤဝဲလၢပကညီဖရ့နံၤအိၣ်တကျါန့ၣ်လီၤ. မၤဘုမုၢ်န့ၣ် အဝဲဒၣ်ကဘၣ် အဝဲမၤဘူၣ်ဘုသီခိၣ်မး ခီပညီန့ၣ် အီၣ်ဘုခိၣ်ယဘၣ်မၤဘူၣ်ဝဲယဲမးနီၤ မ့မ့ၢ်လၢ ဗုဒ္ဓတပၤန့ၣ် မ့မ့ၢ်လၢခရံာ်ပၤဒီး ကဘၣ်ဃ့ဘါတၢ်န့ၣ် ဃ့စံးဘျုးစံးဖှိၣ်က့ၤက့ၤ အဝဲဒၣ် ကစၢ်ယွၤလၢ ပမၤတၢ်ဒီနံၣ်န့ၣ် လဲၤဘၣ်လၢဂ့ၤဝါဝါ ဘျ့ဘျ့ဆှီဆှီနီၤ မၤဒီးအီၣ်ဘၣ်က့ၤယဲန့ၣ်မး အတၢ်န့ၣ် အတၢ်ကစီၣ်န့ၣ်ပာ်ဖျါယဲန့ၣ်လီၤနီၤ. တၢ်မ့ၢ်ဝဲဒၣ်သုးက့ဃုဝဲဒၣ်ကစီၣ်နီၢ်နီၢ်န့ၣ်လီၤနီၤ. ဒီးတၢ်ကစီၣ်န့ၣ် တနံၤညါန့ၣ် အိၣ်ပှဲၤန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤမးနီၤ. အိၣ်ဆူၣ်လၢကီ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးန့ၣ်တက့ၢ်. တၢ်ဘျုးလီၤ တၢ်ဘျုး.